လၢသုကိးကီၢ်ဆၢလၢကဝ့ၢ်, BGF မ့ၢ်လၢဒုၣ်ဒါဟဲယၤန့ၣ်, ယဘ့ၣ်လီၤကွံာ်လံ, ယတၢ်ကွံာ်အီၤလံ, လီၤပှၤဟဲ မ့ၢ်လီၤယၤလၢယပှၤမံၤယဘၣ်ဒုးက့ၤ, ယံာ်ထီၣ်ယံာ်ထီၣ်ယဂီၤကဲထီၣ်တၢ်တၢ်ဟဲ, ယအိၣ်က့ၤတသ့, တုၤဒၣ်လဲာ်လၢယဘၣ်ဘီက့ၤ, ယတအီလၢဒုၣ်ဒါတၢ်အီၣ်လၢလဲၣ်လၢၤဘၣ်, ယတမၤသကိးတၢ်လၢၤဘၣ်, ယနီၢ်ကစၢ်တၢ်ကွဲးယၤကစံညီ ပလီၢ်က့ၤယသး, ကအံးယယုၢ်လီၤက့ၤနုာ်လၢ KNA, ကညီဒီကလုာ်သုးမုၢ်ဒိၣ်တဖု လၢကီၢ်သူလ့ၤ တနံၤညါတ့ၢ်န့ၣ်မကၤအီၤနၤ, တနံၤညါ ပမၤဆံစါအိၣ်မး ကျမ ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤနီၤ. မ့ၢ် Happy New Year နီၤ, ပအိၣ်မူဂ့ၤထီၣ်လံနီၤ. မ့ၢ်ဂီၤလၢအဂ့ၤ. New Year, New Year, New Life, of course. တၢ်လၢယၤန့ၣ် ယတအဲၣ်ဒိး အဖျါမၤလီၤဆါမဲာ်သးဘၣ်မး, မ်ယဘၣ်သးဆိၣ်တၢ်က့ၤဘၣ်, မ်ယဘၣ်သးတဲတၢ်ဂ့ၤဂ့ၤလီၤနထံၣ်ဧါ. တၢ်မ့ၢ်သး ယၤန့ၣ်ဘၣ်မနုၤအဃိသးလၢယဘၣ်တဲတၢ်ဒ်သိးယတဲတၢ်အံၤလဲၣ်နထံၣ်ဧါ, တမ့ၢ်ယကစၢ်အဃိဘၣ်, ပှၤဂၤအဃိန့ၣ်, တၢ်အဝဲသ့ၣ်မၤပှံၢ်ထီၣ်ယၤနထံၣ်ဧါ. ယလီၢ်တဝံၤဒံးဘၣ် ယဟဲယတဲဒၣ်ယဲအံၤ ယသးစိာ်ညါ. မ့ၢ်ဟါလၢအဂ့ၤ. Hello, how is your evening going? Very, very well, thank you. Thank you, Lisa Moo, for asking. Skemu, I have a question for you. What kind of a question? Just comment it down. အိၣ်မူဂ့ၤဒီး Hello, Nano Sky. How are you doing today? I'm doing fine, thank you. ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ ကိးဂၤဒဲး စကဲမူကဲတဲဒၣ် live တဟါညါအံၤန့ၣ် very short lives, but it's gonna be very important. ဒ့မုၣ်နကိးယဃါတၢ်နာ်က့သးဂ့ၤန့ၣ်ဘၣ်လံ. That's right also. ကျမကတော့ အချိန်မရွေးပဲနော်, ကျမကတော့ အချိန်မရွေးပဲ. Thank you. Hello, Missy. ကျမတော့ အချိန်မရွေးပဲနော်, one day. Good morning, no Sky Moon. Thank you. Good morning. I like your shirt and necklace. Thank you very much. Also, Clay sister, thank you. You as well. Okay, တနံၤညါအံၤန့ၣ်နီၤ ယကဟဲပာ်ဖျါထီၣ်န့ၢ်သုဝဲဒၣ် very important အဝဲဒၣ်ဖဲလၢဘၣ်ဃးဒီးလၢပဒိၣ်တိနံၤအတၢ်ပာ်ဖျါလၢ KBTV အပူၤ လၢ KIC တၢ်ကစီၣ်အပူၤမ့ၢ်ဂ့ၤ ပယီၤသဒ့မ့ၢ်ဂ့ၤ ဘၣ်ဃးဒီးလၢ အတၢ်ထံၣ်လၢ KTLA အဖီခိၣ်န့ၣ်မ့ၢ်နီၤ ကမျၢၢ်လၢ သုးက့ခံ ဟဲအဝဲသ့ၣ်နၢ်ဟူဘၣ်ဝဲဒၣ်ဒီး ယကဒိးနဲၣ်သု ယဖျီသး, ယကဒိးနဲၣ်သုယဖျီသးတၢ်ဂီၤ, ကွၢ်လၢလၢယဖျီသးလၢ ယဖျီသးယဝၤတဂၤအံၤ နကွၢ်စၢ်ဒ် လီၤအဲၣ်ညါ. အဃိန့ၣ် ပှၤကွၢ်နၤ ပှၤကွၢ်ပှၤမၤနၤ မ့ၢ်တနၢၤလဲၣ်ကွဲၢ်နီတစိၢ်ဘၣ်န့ၣ် မၤအိၣ်ပှၤဟးမၤထီၣ်နၤယဲအံၤလီၤ. အဃိန့ၣ် ပှၤကညီတနီၤန့ၣ် အဝဲသ့ၣ် can't take a negative အဝဲဒၣ် comments ထံၣ်ဧါ, အဝဲဒၣ် comments လၢ negative သ့ၣ်တဖၣ်န့ၣ် they can't take it at all. ဘၣ်န့ၣ် အဝဲသ့ၣ် get it very stressed out for that. အဃိသတးန့ၣ် နကွၢ်စၢ်လၢတဲ မၤတမျိုးမျိုး တဘၣ်တပူၤလီၤလီၤ နကွၢ်လၢဝဲလဲၤဒိးဖျီက့ၤယၤလၢအဝဲဒၣ် gorilla တဒု. I still look beautiful. အဃိသတးန့ၣ် အဝဲဒၣ်ကဖးဖျါန့ၢ်ဂ့ၤသု လံာ်လၢဟဲထီၣ်လၢသုးက့ခံတဘ့ၣ် ဘၣ်မနုၤအဃိသတးလဲၣ်န့ၣ် ဘၣ်ဃးဒီးလၢပှၤ declare လိာ်သးလၢဘၣ်ဃးဒီးကီၢ်သူလ့ၤ independence တခါန့ၣ်မ့ၢ်နီၤ. Oh, I thought you would show us the real wedding picture. That's the first wedding picture that I ever have. အဝဲဒၣ်လံာ်တဘ့ၣ်န့ၣ် ဘၣ်တၢ်ကွဲးန့ၢ်ယၤလၢအဝဲဒၣ် January 9 သီနီၤ, 2026 တဲဝဲဒၣ် KNU မၤသံက့ၤအပှၤကလုာ် တဲဝဲ အခိၣ်တီန့ၣ်မ့ၢ်နီၤ. လၢဖုဘိးမၠးအစိၤ ကီၢ်သူလ့ၤဖိ ပတထံၣ်ဘၣ်တၢ်မူၤတၢ်ဘှီး တၢ်လံၣ်တၢ်လီ scammer ဘၣ်. တုၤလၢတီနံအစိၤဒီး သမ့ၤထိအစိၤဘျီ ပထံၣ်ဘၣ် ပထံၣ်ဘၣ်တၢ်မူၤတၢ်ဘှီးရၤလီၤအသး သကုၤကီၢ်သူလ့ၤဒီတဘ့ၣ်အပူၤ တုၤလီၤလၢတီအူကီၢ်ရ့ၣ်အပူၤ, ပဝဲထံဖိကီၢ်ဖိ ပတူၢ်ဘၣ်နးန့ၢ်ဒံး, နးအါဖးပၢပှၤဒံး, ဃ့နဖိတလဲၤ ဟဲဖီၣ်ဆူၣ်လၢမိၢ်ပၢ် ဖီၣ်နၤမ့ၢ်တန့ၢ် သ့ကွံာ်နစုလီၢ်ခီၣ်ခိၣ် လၢအိၣ်ဒီးနၤတဖၣ်န့ၣ်လီၤ. မၤတၢ်ထဲအတၢ်ဘၣ်ဘျုးလီၤ. ခဲအံၤတီနံ နတဲလၢကီၢ်သူလ့ၤထံဖိကီၢ်ဖိတအိၣ်ဘၣ်, ဟ့ၣ်တၢ်ပျဲသၢ ကီၢ်သူလ့ၤထံဖိကီၢ်ဖိကအိၣ်ဖျါထီၣ်ဒီကီၢ်လီၤ. ပဝဲဒၣ်မ့ၢ်ကီၢ်သူလ့ၤထံဖိကီၢ်ဖိလီၤ. ဆၢကတီၢ်ခဲအံၤ သုလံၣ်အီၣ်ထံဖိကီၢ်ဖိတန့ၢ်လၢၤဘၣ်. တၢ်လၢတီနံန့ၣ် တီအူထံဖိကီၢ်ဖိသ့ၣ်ညါအဂ့ၢ်ခဲလၢာ်လီၤ. ပှၤလၢထီဒါက့ၤကီၢ်သူလ့ၤန့ၣ် မ့ၢ်ဒၣ်အမၤသံကွံာ်အပှၤကလုာ်န့ၣ်လီၤ. ပဝဲဒၣ်ကမျၢၢ် ပထီၣ်ကၠိကီၢ်သူလ့ၤပဒိၣ် ပထီၣ်ခိးကီၢ်သူလ့ၤပဒိၣ်, ပထီၣ်ခးကီၢ်သူလ့ၤပဒိၣ် မျးကယၤပှဲၤပှဲၤလီၤ. စဲးလီၤတီအူကီၢ်ရ့ၣ် ကမျၢၢ်ခၢၣ်စး စီၤထူထူဟဲနီၤ. ဘၣ်ဃးဒီးလၢ အဝဲဒၣ် KIC တၢ်ကစီၣ်တဲလၢလၢ ပဝဲ KTLA န့ၣ် ဟီအဝဲဒၣ်ထံဖိကီၢ်ဖိတအိၣ်ဘၣ်အဃိန့ၣ် တီအူကီၢ်ရ့ၣ်သုးက့ခံ ဃ့ထီၣ်ဝဲဒၣ်လၢ KNU ကပျဲဝဲဒၣ်အဝဲသ့ၣ်တၢ်ခွဲးတၢ်ယာ်လၢလၢပှဲၤပှဲၤလၢကမၤသကိးအါလၢ ကီၢ်သူလ့ၤအပဒိၣ်, ကီၢ်သူလ့ၤအသုးမုၢ်သံၣ်ဘိ နီၤ. အဃိသတးန့ၣ် သုမ့ၢ်တဲလၢ okay ပှၤတဒူၣ်န့ၣ် အထံဖိကီၢ်ဖိတအိၣ်ဘၣ်, ပှၤတဒူၣ်န့ၣ် အထံဖိကီၢ်ဖိတအိၣ်ဘၣ်န့ၣ် ကထံဖိကီၢ်ဖိဃ့ထီၣ်ဝဲဒၣ်လၢ ဟ့ၣ်လီၤတၢ်ပျဲလၢလၢပှဲၤပှဲၤ 100% လၢသုးအဝဲဒၣ် အဝဲသ့ၣ်တၢ်လီၢ်တၢ်ကျဲမ့ၢ်နီၤ. ဒီးပမ့ၢ်ဘၣ်တဲန့ၣ် ဒ်သိးဒီးသုတဲန့ၣ် သုမ့ၢ်တဲလိာ်သးလၢသုကဲခိၣ်ကဲနၢ်လၢအဂ့ၤ သုအိၣ်ဒီးထံဖိကီၢ်ဖိန့ၣ် တဘၣ်မ့ၢ်သုပၢဆူၣ်ပၢစိးထံဖိကီၢ်ဖိတဂ့ၤ. ထီဘိန့ၣ် သုမ့ၢ်အါထီၣ်သုကီၢ်ပူၤန့ၣ် သုတဲဘၣ်ဃးဒီး democracy လၢမ့ၢ်ဝဲဒၣ် တၢ်ခွဲးတၢ်ယာ်လၢပှၤထဲသိးတုၤသိးသ့ၣ်တဖၣ်ထီဘိလီၤ. အဃိန့ၣ်ဒီး ကမျၢၢ်သ့ၣ်တဖၣ်န့ၣ် လိၣ်ဘၣ်ဒၣ်တၢ်ခွဲးတၢ်ယာ်လၢ အကဃုထၢဝဲဒၣ်အကစၢ်ခိၣ်ကစၢ်နၢ်. အဃိန့ၣ် တီအူကီၢ်ရ့ၣ်သုးက့ခံဃ့ထီၣ်ဝဲဒၣ်လၢ သုကပျဲအဝဲသ့ၣ် လၢလၢပှဲၤပှဲၤ လၢတၢ်မၤတံာ်တာ်တအိၣ်ဘၣ်. အဃိန့ၣ် အကမၤသကိးဝဲဒၣ်တၢ်လၢပှၤကညီလၢသူၣ်ထီၣ်ဒီးကီၢ်သူလ့ၤ အဝဲန့ၣ်န့ၣ်သုးက့ခံလံာ်, လၢသုးက့တၢလံာ်တဘ့ၣ်ကဒီးန့ၣ် ဆူသရၣ်မုၣ်အိၣ်တဲဝဲဒၣ် ပှဲၤဒီးတၢ်ပာ်ကဲအါ ကွဲးဒုးသ့ၣ်ညါဘၣ်နၤဒ်ဖီလာ်အသိးလီၤ. ခီဖျိလၢပထံၣ်လၢကီၢ်သူလ့ၤသုးမုၢ်ဒိၣ် ကမၤထီၣ်တၢ်ဂီၤခိၣ်အဃိ ပသးစူၣ်လၢပကမၤစ့ၢ်ကီးလီၤ. ခီဖျိလၢပဒိတၢ်ဂီၤအဃိ KNU ခိၣ်နၢ်တဖၣ် မ့ၢ်ပာ်ပှၤတၢ်ကမၣ်မ့ၢ်ဂ့ၤ, မ့ၢ်မၤသံပှၤမ့ၢ်ဂ့ၤ, ပကသံဒၣ်ဝဲတလိၣ်ဘၣ်. မ့မ့ၢ်လၢ KNU ခိၣ်နၢ်တဖၣ်ဒုး ကဆှၢအပှၤကလုာ်လၢကုၢ်အလီၢ်န့ၣ်လီၤ. ကုၢ်အလီၢ်န့ၣ်လီၤတံၢ်လီၤ. သရၣ်မုၣ် လၢပကဘၣ်ဒိခိၣ်ဂီၤအဂီၢ် တၢ်လီၢ်ဒီးတၢ်ဆဲးကျိးအလီၢ် ဟ့ၣ်လီၤပာ်စၢၤပှၤတက့ၢ်. မ့ၢ်သံလၢဒိခိၣ်ဂီၤအဃိန့ၣ် ပသွံၣ်ကမ့ၢ်မၤထူရၤလီၤ. ပှဲၤအံၤလီၤသရၣ်မုၣ် ကွဲးစဲးလီၤမံၤ ဟဲလၢကမျၢၢ်သုးက့တၢ အဃိသတးန့ၣ် အဝဲန့ၣ် ကမျၢၢ်သုးက့တၢဃ့ထီၣ်ဝဲဒၣ်လၢ အဘၣ်သးဒိဝဲဒၣ်တၢ်ဂီၤတၢ်ဖီၣ်, ဝဲအံၤန့ၣ် တမ့ၢ်လၢအဃ့ဝဲဒၣ်တၢ်ခွဲးတၢ်ယာ်လၢ KNU ခိၣ်နၢ်အအိၣ်ဘၣ်. ဝဲအံၤဃ့ဒိဝဲဒၣ် တၢ်ဂီၤလၢကမၤတၢ်ကီၢ်သူလ့ၤတၢ်ဂီၤခိၣ်, မ့ၢ်ဘၣ်သံန့ၣ်သံဒၣ်ဝဲလၢဒိတၢ်ဂီၤခိၣ်အဃိ, အဘၣ်လဲၣ်န့ၣ် အဝဲသ့ၣ်တၢ်ဂီၤခိၣ်တအိၣ်နီတဘျီဘျီဘၣ်, စးထီၣ်လၢအဝဲသ့ၣ်အိၣ်ဖျဲၣ်လီၤတုၤလၢမုၢ်မဆါတနံၤညါအံၤ မတဂၤမးတပာ်ပနီၣ်အဝဲသ့ၣ်ဘၣ်အဃိသတးန့ၣ်, ဝဲအံၤသုးက့တၢခီဒ်န့ၣ် တဃ့ထီၣ်ဝဲဒၣ် တၢ်ခွဲးတၢ်ယာ်လၢ ဟ့ၣ်ပျဲပဝဲသ့ၣ်မတၤဒုဘၣ်. ဝဲအံၤန့ၣ် ကဒိဝဲဒၣ် ကွၢ်ဖဲ ပှၤကဆၢတဲာ်ဟ့ၣ်အဝဲသ့ၣ်တၢ်ကမၣ်လီၤန့ၣ် ကတူၢ်ဝဲဒၣ်လီၤ. မ့ၢ်သံလၢဒိတၢ်ဂီၤခိၣ်အဃိန့ၣ် အဝဲသ့ၣ်သးမၢလီၤဝဲဒၣ်အဝဲသ့ၣ်ကစၢ်သးလၢ မၤထူရၤအသွံၣ်လီၤ. အဝဲအံၤန့ၣ် ယအဲၣ်ဒိးတဲလၢကမျၢၢ်န့ၣ် ကဘၣ်အိၣ်ဒ်ဒ် ကမျၢၢ်န့ၣ် ကဘၣ်အိၣ်ဒ်ဒ်, Our Karen State still fighting now. How can we have a freedom? You will never have a freedom if you not declare yourself as the independent from the Myanmar. Okay? Every country who build their country, they always declare themselves before the war end and before the war start. In the United States of America, they declare themselves as a dependent since before the war start. In a year, they get the freedom and independence. Nobody waits until the war is over to declare themselves as self-determination. Okay? So I just not look at only in the Karen State. Just not only looking in Myanmar political. Okay? Go around and check how each country build from the beginning to the end, how they do the process, what works. This is what they do, okay? Just like an example, Somaliland, they declare themselves as independent from the Somalia 34 years, and they just got recognized like not even a month now. So we have a time right now to do it. This is not wrong. No? အဃိသတးန့ၣ် အဝဲပှၤကညီတနီၤနီၤန့ၣ် ဟဲသံကွၢ်တၢ်ဖဲအံၤမ့ၢ်နီၤ, အဝဲကွဲးလံာ်လၢကိၤလၤဝါအဃိသတးန့ၣ် I answer him in English. အဝဲဒၣ်အဃိန့ၣ် အဝဲဒၣ်ယအဲၣ်ဒိးတဲလၢ အမ့ၢ် နကအိၣ်ဒီး freedom ဒ် နကအိၣ်ဒီး freedom ဒ်လဲၣ် လၢနထံလီၢ်ကီၢ်ပူၤန့ၣ် တၢ်ဒုးတၢ်ယၤအိၣ်ဒ်န့ၣ် That's correct. တၢ်သ့ၣ်တဖၣ်န့ၣ်ခီဒ်န့ၣ် ဘၣ်မနုၤအဃိသးလဲၣ်, နတၢ်ဃုသ့ၣ်ညါ political မ့ၢ်တအိၣ်ဘၣ် ထံကီၢ်တဘ့ၣ်တဘ့ၣ်သူၣ်လီၤသးန့ၣ် နမ့ၢ်တသ့ၣ်ညါဘၣ်န့ၣ် အဝဲဒၣ် ယၤသုးကို နှင်ထုတ်လို့ မရသေးဘဲ နိုင်ငံထူထောင်တာ နင်တို့က ဗမာနိုင်ငံတစ်ခုပဲ သိတယ်ဆိုတော့ နင်တို့ ဗမာနိုင်ငံမှာပဲ အော် ရာသူမှ မပျောက်ဘဲနဲ့ ရာသူပျောက်အောင် လုပ်ရမယ်ဆိုရင် ဒီတစ်သက်မှာ ငါတို့ကရင် ဘယ်တော့မှ လွတ်မြောက်မှာ မဟုတ်ဘူး။ Do you understand? Okay? ငါတို့ ရာသူတွေ ရာသူတွေ ထုတ်လို့ နှင်ထုတ်လို့ အကုန်လုံး နှင်ထုတ်ရမှ ငါတို့နိုင်ငံ ငါတို့ ထူထောင်မယ်ဆိုရင် ဘယ်တော့ရလဲ။ ဘယ်တော့မှ ရမှာ မဟုတ်ဘူးလေ။ အဲ့ဒီအချိန်မှာ it's a good time နော်။ အဃိသတးန့ၣ် ယအဲၣ်ဒိးတဲဒၣ်လၢ ပှၤကညီအါဒံအါဂၤ they don't understand. They think you can declare yourself after the war end, after you get the freedom from your enemy. It's not like that. You need to recognize yourself first. နော် နကဘၣ် recognize လီၤ နကဘၣ် recognize လီၤ နကစၢ်သးမး other people have to recognize you. ဘျီဒ်န့ၣ် ထံဂၤကီၢ်ဂၤနာ်က့ အဝဲမ့ၢ်က recognize နၤ ကဲသိးဒီးလၢထံကီၢ်တဘ့ၣ်န့ၣ် whatever you faces နခဲ န report ထီၣ်လၢ ICJ န့ၣ် မတၤဒုန့ၣ် အဘၣ်လဲၣ်န့ၣ် ခဲခဲအံၤဝဲဒၣ်ပှၤန့ၣ် နကွၢ်စၢ် မူစလံၤလၢ အောင်ဆန်းစုကြည် ပၢတၢ်အခံန့ၣ် မူစလံၤဘၣ်တၢ်လဲၤမၤသံမၤဝီန့ၣ် ခီဖျိလၢမူစလံၤထံကီၢ်ဃၣ်ဃၢၤန့ၣ် ထီၣ်ခးအဝဲသ့ၣ်အဃိန့ၣ် ဆှၢထီၣ်ဝဲဒၣ်တၢ်ဂ့ၢ်တၢ်ကျိၤလၢ ICJ န့ၣ်ထံၣ်ဧါ. မူစလံၤသ့ၣ်တဖၣ်န့ၣ် direct တထံၣ်ဃီန့ၣ် နမ့ၢ် online န့ၣ် ဘၣ်ဟဲထီၣ်တယၢယိလီၤ လၢ Netherlands န့ၣ် သုထံၣ်ဧါ. ပဝဲဒၣ်ပပှၤကညီဖိပှၤမၤသံပှၤနံၣ် 70 ဘျဲၣ်န့ၣ် ဘၣ်မနုၤအဃိသတးလၢ ထံဂၤကီၢ်ဂၤတထံၣ်ပှၤလၢပှၤဟဲမၤသံပှၤဒီး ဟံးန့ၢ်ပှၤကညီအဂ့ၢ်ဝီဘၣ်လဲၣ်. ခီဖျိလၢပတ declare လီၤပသးလၢ ပအိၣ်ဒီးပပဒိၣ်ပပှၢ် ပအိၣ်ဒီးပထံပကီၢ်ဘၣ်အဃိသတးန့ၣ် နမ့ၢ်အိၣ်လၢပယီၤကျါသၢပျၢၤ 24 hour, 100 years နတခွဲးထွဲသးဘၣ်န့ၣ် ပယီၤကတဲလၢပှၤတဒူၣ်န့ၣ်န့ၣ် အိၣ်လၢယတၢ်ပၢဖီလာ်လီၤ. ပှၤတဒူၣ်န့ၣ်န့ၣ် အဝဲကဲဝဲဒၣ်ပှၤကီၢ်ပယီၤဖိလီၤ. အဖီၣ်ယမၢ်ပိာ်တ့ၢ်လီၤ. အမၤဝဲဒၣ်တၢ်ခဲလၢာ်ခဲဆ့န့ၣ် ယတၢ်လီၤ. ခီဖျိလၢအဝဲသ့ၣ်ကဲယထံဖိကီၢ်ဖိ အဝဲသ့ၣ်က့ၤထီကဒါကဒါယၤအဃိသတးန့ၣ် တၢ်န့ၣ် ပှၤကိးဒၣ် ပြည်တွင်းကိစ္စ ပြည်တွင်းကိစ္စ န့ၣ် ထံဂၤကီၢ်ဂၤကလဲၤလီၤလၢနထံလီၢ်ကီၢ်ပူၤ ကလဲၤဖြေရှင်းန့ၢ်နၤ ပှၤလဲၤမၤတန့ၢ်ဘၣ်. ဘၣ်မနုၤအဃိသတးလဲၣ် နဒိး ပြဿနာ တွေက သူတို့မှ မသိတာ နသု ပြဿနာ န့ၣ် လၢထံလီၢ်ကီၢ်ပူၤန့ၣ် အဝဲသ့ၣ်တသ့ၣ်ညါဘၣ်န့ၣ် အဝဲသ့ၣ် ဘယ်လို သွားပြီးတော့ ဖြေရှင်းပေးမှာလဲ အဃိန့ၣ် တၢ်သ့ၣ်တဖၣ်န့ၣ် that is the point. နပှၤခွဲးထွဲထီၣ်ပှၤသးန့ၣ် that is the point. တမ့ၢ်လၢပှၤခွဲးထွဲထီၣ်ပှၤသးန့ၣ်လၢ အဝဲဒၣ် for one person benefit, to look good, to be like a, you want to be the leader. It's not like that. ပှၤမၤတၢ်ဝဲအံၤန့ၣ် တမ့ၢ်ပှၤတဂၤအတၢ်မၤဘၣ်, ထံကီၢ်တဘ့ၣ်အတၢ်မၤဘၣ်, တၢ်ကရၢကရိတခါအတၢ်မၤဘၣ်. ပှၤကညီတဂၤအိၣ်လၢဒုၣ်ဒါစုဒုၣ်တီၤလိၤဖီလာ်ဒံး Can Thai police arrest you if you have a KTLA ID card and travel around in the Thailand? That is coming next. No? This is, we just declare our country as a map. We not say that we are granted. Okay? Now we are, now it's like, I think the leader start talking to Thailand government. No? If the Thai government granted that we can use the ID to go around, our people have another opportunity. This is everything for the population. အမ့ၢ်အဝဲစးဒၣ်ဖဲဖဲန့ၣ်န့ၣ် တဲဒၣ် နမ့ၢ်မၤကီၢ်သူလ့ၤ ID card န့ၣ် နဟးလၢယိၤကီၢ်ပူၤန့ၣ်ဧါ, ပတတဲလၢအန့ၢ်ဒံးဘၣ်. ပှၤပီ declare လီၤပှၤကစၢ်သးဒံးလီၤ. ကဲသိးလၢပခွဲးထွဲသးလၢကီၢ်ပယီၤ ပတဘၣ်ဆှၢလၢကီၢ်ပယီၤဒံးဘၣ်လီၤ. တမ့ၢ်လၢ everything is officially done ဒံးဘၣ်. ဝဲန့ၣ်တၢ်တခါန့ၣ် ပကဘၣ်သ့ၣ်ညါ, ပတလိၣ်ကွဲးဆဲးအဲၣ်ကွဲးခဲနဲၣ်, သုန့ၢ် freedom လံ သုကီၢ်သူလ့ၤန့ၢ်လံ, that is တၢ်တဲတဒူၣ်န့ၣ် တၢ်တဲဟးဃုန့ၢ်ယၤသုးဒီး တၢ်တဲလၢဝဲဒၣ်လီၤ. အဃိန့ၣ် ခဲခဲအံၤန့ၣ် အဝဲဒၣ်သုးခိၣ်ကျၢၢ်သ့ၣ်တဖၣ်န့ၣ် အဂုာ်ကျဲးစၢး အဂုာ်ကျဲးစၢးဝဲဒၣ်လၢယဲသိးလၢတဲလၢယိၤပဒိၣ်, ယိၤပဒိၣ်ဟီဒုန့ၣ် မ့ၢ်သးကညီၤပဝဲဒၣ်ပှၤကညီဖိန့ၣ်, အဝဲဒၣ်ဘၣ်သ့ၣ်န့ၣ်ပှၤကညီဖိန့ၣ် အဝဲ ဟးလၢယိၤကီၢ်ပူၤ က free သ့ၣ်သ့, တ free ဘၣ်သ့ၣ်သ့, တၢ်မ့ၢ်သးတၢ်ခဲလၢာ်ခဲဆ့န့ၣ် ကမူၤတံၤအီၣ်သးလၢယိၤကီၢ်ပဒိၣ် အတမူၤတံၤလၢပှၤဘၣ်. ဘၣ်လဲၣ်န့ၣ် ပဃ့တၢ်ခွဲးတၢ်ယာ်လၢပှၤကီၢ်ပူၤအဃိသတးန့ၣ်, အဃိန့ၣ် အဲၣ်ဒိးတဲဘၣ်သးဒီပုၢ်ဝဲၢ်သ့ၣ်န့ၣ်လၢ နဘၣ်ထံၣ်တၢ်လၢ ခါဆူညါလၢမ့ၢ်အကဂ့ၤထီၣ်အဂီၢ်ခီ, တမ့ၢ်လၢ ဒီးမ့ၢ်ယဲနကီၢ်သူလ့ၤန့ၢ်လံဒီးမတၤဒု, it's not like that. အဃိသတးန့ၣ် အအံၤပတဲဒိဘၣ်သ့ၣ် ယိၤမ့ၢ်ထံၣ်လၢပဝဲဒၣ်ပှၤကညီဖိလိၣ်ဘၣ်ဝဲဒၣ်တၢ်ဂ့ၢ်တခါအံၤလီၤ. ယိၤပဒိၣ်မ့ၢ် grant ဝဲဒၣ်သၢပျၢၤန့ၣ် အခီပညီန့ၣ် ပပှၤကညီဖိန့ၢ်အါထီၣ်တၢ်ခွဲးတၢ်ယာ်ဒီးတစဲးဖိကဒီးဒံဧါ. ဘၣ်မနုၤအဃိသတးလၢ ပှၤဒုးအိၣ်ဒၣ်ကီၢ်သူလ့ၤပဒိၣ် ဒီး ကီၢ်သူလ့ၤအဒ်လဲၣ်န့ၣ် ပအဲၣ်ဒိးလၢယိၤသ့ၣ်တဖၣ်န့ၣ်ထံၣ်လၢ ပပှၤကညီန့ၣ် အိၣ်ဒီးအခိၣ်အနၢ် အတမ့ၢ်ဖးမးဘၣ်, အတမ့ၢ်ပှၤကီၢ်ပယီၤဖိဘၣ်, အအိၣ်ဒီးအခိၣ်အနၢ်. အဃိသတးန့ၣ် ဒ်သိးဒီးပှၤကပာ်ကဲပဝဲဒၣ်ပှၤကညီဖိလၢအိၣ်လၢထံဆၢကီၢ်ဆၢ အိၣ်လၢယိၤကီၢ်ပူၤသ့ၣ်တဖၣ်န့ၣ်န့ၣ် ပှၤတထံၣ်အဝဲသ့ၣ်လၢပှၤကညီလၢကဲသိးလၢ trash ဘၣ်. တၢ်လၢနကဲထီၣ်ပှၤကညီတဂၤန့ၣ် နမိၢ်နပၢ်မ့ၢ်တအိၣ်ဘၣ်န့ၣ် ပှၤထံၣ်နၤတမျိုး, နခိၣ်နနၢ်မ့ၢ်တအိၣ်ဘၣ်န့ၣ် ပှၤကွၢ်နၤန့ၣ် အဖျါတမျိုး နမ့ၢ်လဲၤနခိၣ်နနၢ်အိၣ်လီၤ. ပှၤပာ်ကဲနၤ နခိၣ်နနၢ်မ့ၢ်အိၣ်န့ၣ် နမိၢ်နပၢ်မ့ၢ်အိၣ်န့ၣ် ပှၤကပာ်ကဲနၤဒိၣ်ထီၣ် ပှၤပာ်ကဲနၤဒိၣ်နမ့ၢ်ဒ်လၢဖိၣ်ဃဲဒံး. အဝဲန့ၣ်န့ၣ် တၢ်လၢ first step လၢပှၤဂုာ်ကျဲးစၢးဒၣ်လၢ ပှၤထံဖိကီၢ်ဖိအဂီၢ် တၢ်ဝဲန့ၣ်န့ၣ် တၢ်ဝဲန့ၣ်န့ၣ် အဝဲသ့ၣ်အ plan မး, နထံၣ်ယၤ, အဝဲသ့ၣ်အ plan လၢကမၤဝဲဒၣ်ဒ်န့ၣ် ပဝဲဒၣ်ပှၤကညီဖိန့ၣ် တမ့ၢ်ဆၣ်ဖိကီၢ်ဖိဘၣ်. ပကဲဒၣ်ပှၤကညီဖိန့ၣ် ပအိၣ်ဒီးပခိၣ်ပနၢ်လီၤ. ဘၣ်မနုၤအဃိသးလၢ ထံဂၤကီၢ်ဂၤတ recognize ပှၤလၢပှၤတကလုာ်ဘၣ်လဲၣ်. ခီဖျိလၢပခိၣ်ပနၢ်တနီၤနီၤခီန့ၣ် နကညီတၢ်ဂီၤခိၣ်မ့ၢ်အိၣ်ဒီး ယိၤဖီၣ်နၤ က့ၤဆၢနၤလၢကညီကီၢ်န့ၣ် နမ့ၢ်အိၣ်ဒီးကီၢ်ပယီၤတၢ်ဂီၤခိၣ်ဒီး that's correct, that's correct, that's truth. အဃိသတးန့ၣ် ပတဲဒိ ခဲကလၢပတဲဒိခဲခဲအံၤန့ၣ် ပှၤတဲသကိးလၢယိၤလံ, ယိၤမ့ၢ် grant ဝဲဒၣ်လၢ okay ပှၤမ့ၢ်အိၣ်ဒီးနတၢ်ဂီၤခိၣ်န့ၣ် ဘၣ်သ့ၣ်န့ၣ် ပကဟ့ၣ်လီၤတၢ်ခွဲးတၢ်ယာ်လၢယိၤကီၢ်ပူၤလၢပှၤဖီၣ်တဂ့ၤ. မ့မ့ၢ်ပယိၤမ့ၢ် grant န့ၢ်ပှၤသၢပျၢၤန့ၣ် အဝဲန့ၣ်ကဲဒၣ်ကညီတၢ်ခွဲးတၢ်ယာ်တခါ, ဒီးပှၤကညီဖိလၢအမ့ၢ်ဖီၣ်လၢအိၣ်ဒီးတၢ်ဂီၤခိၣ်ဝဲအံၤန့ၣ် ပှၤတက့ၤဆၢလၢပယီၤအိၣ်ဘၣ်န့ၣ် ပှၤဟဲက့ၤဆၢဖဲလၢထံဆၢကီၢ်ဆၢလၢပဝဲဒၣ်ပှၤကညီဖိအိၣ်ဝဲဒၣ်အလီၢ်န့ၣ်န့ၣ် အဝဲန့ၣ်ကဲဒၣ်တၢ်တခါလၢ opportunity တၢ်ခွဲးတၢ်ယာ်တခါဖးဒိၣ်ညါ အဃိန့ၣ် ပဝဲဒၣ်ကိးဂၤဒဲးန့ၣ် ပကထံၣ်တၢ်လၢ အဝဲဒၣ် positive. Okay, မ့ၢ်ကပတမၤတၢ်တခါအံၤဘၣ်မး ပကအိၣ်ယဲအံၤလၢ် ပကဟးလၢပှၤကီၢ် ပဘၣ်ဟးအိၣ်လၢပှၤကါထြၢးဖီလာ်, ပဘၣ်ဟးစံၣ်ခူသူၣ်, ပဘၣ်စဲးကျဲ, ပကလဲၤကၠိဘၣ်စဲးက့ၤ, ပဘၣ်သးအိၣ်မူယဲန့ၣ်ထီဘိဧါ. အဝဲန့ၣ်န့ၣ် the point that people are doing it now. So who will be the president in the Karen State? Let me tell you something, brother. ပှၤကညီမ့ၢ်က့ၤအိၣ်ဃူအိၣ်ဖိး လီကီကျဲတဘိဃီလၢတၢ်သူၣ်ထီၣ်ထံသဘျ့ကီၢ်သဘျ့, ခိၣ်နၢ်န့ၣ်ကဘၣ်မ့ၢ်ဝဲဒၣ်ထံဖိကီၢ်ဖိတၢ်ဃုထၢလီၤ. ခဲခဲအံၤန့ၣ် ခိၣ်နၢ်ဆၢထၢၣ်ယဲန့ၣ် တအိၣ်နီတဂၤဘၣ်. အမ့ၢ်အိၣ်ဘၣ်ဖုးသၢပျၢၤန့ၣ် တၢ်ခဲလၢာ်န့ၣ် ကကဲထီၣ်သးလၢထံဖိကီၢ်ဖိအတၢ်ဘၣ်သးလီၤ. အလဲၤလၢခိၣ်နၢ်ခံဂၤသၢဂၤတၢ်ဘၣ်သးတသ့ဘၣ်. အဝဲန့ၣ်န့ၣ် အဝဲဒၣ်ဟ I guarantee နၤ 100%. ခဲခဲအံၤမတၤတဂၤလၢဆၢထၢၣ်လၢ အကမျၢၢ်ထံဖိကီၢ်ဖိတၢ်သဘျ့လၢကမၤန့ၢ်အထံဖိကီၢ်ဖိ ID, အကမၤန့ၢ်ဝဲဒၣ်ထံဖိကီၢ်ဖိတၢ်ခွဲးတၢ်ယာ်, ကဲသိးဒီးလၢထံဂၤကီၢ်ဂၤကသ့ၣ်ညါလၢ Karen people န့ၣ် have a country န့ၣ် မ့ၢ်အဝဲဂုာ်ကျဲးစၢးမၤဝဲဒၣ်လၢဒိးဖျါလၢဟီၣ်ခိၣ်ဒီတဘ့ၣ် ယိၤဒၣ်လဲာ်န့ၣ် သူၣ်ခုသးခုပိာ်ဝဲဒၣ်ပှၤကညီဖိခံလၢ ပ declare လိာ်သးလၢပှၤန့ၣ် ပအိၣ်လၢ ကီၢ်ပယီၤတၢ်ပၢနာ်က့ ပခွဲးထွဲးထီၣ်က့ၤသးလၢကီၢ်သူလ့ၤကီၢ်လံ. ပယီၤနာ်က့ ပတြၢၤပှၤဒ်ထဲလဲၣ်, အဘၣ်လဲၣ် ပယီၤသ့ၣ်ညါပဝဲဒၣ်ပှၤကညီဖိ အ struggling အဝဲဒၣ် တၢ်ကီတၢ်ခဲတၢ်လဲၤခီဖျိအဃိသတးန့ၣ် အဃိန့ၣ် သုးက့တၢနာ်က့ ဘၣ်သးဒိဝဲဒၣ်တၢ်ဂီၤ ID ခိၣ်ဒီဒူၣ်, မ့မ့ၢ်သုးက့တၢဒုး ကဲ ဖဲန့ၣ်ဒုး I really like it. အဘၣ်လဲၣ်န့ၣ် တဲဒၣ် လၢဒိတၢ်ဂီၤခိၣ် ID အဃိ, ဒိကီၢ်သူလ့ၤတၢ်ဂီၤခိၣ်အဃိ ပှၤမ့ၢ်မၤသံန့ၣ် ကသံဒၣ်ဝဲ, ပှၤဟ့ၣ်တၢ်ကမၣ်ကဟံးဒၣ်ဝဲ. အဝဲန့ၣ် ပှၤကမျၢၢ်န့ၣ် ကဘၣ်အိၣ်ဒ်န့ၣ် တပျံၤတၢ်ဘၣ်, ဆၢထၢၣ်တဒူလီၤ. အဘၣ်လဲၣ် တၢ်တဘၣ်ဘၣ်န့ၣ် အဝဲသ့ၣ်မၤဝဲဒၣ်အဃိန့ၣ် အဃိန့ၣ် ခဲကဲန့ၣ် ဖုန့ၣ်ဒၣ်န့ၣ် ဂုာ်ကျဲးစၢးတဲအါလၢယိၤလံ. အဂုာ်ကျဲးစၢးတဲအါလၢယိၤ ဘၣ်ဃးဒီးတၢ်ဂီၤခိၣ်တခါအံၤန့ၣ် လၢအပူၤကွံာ် လၢဖး တစးလါဘၣ်လံ. ဘၣ်ဆၣ်သနာ်က့န့ၣ် တၢ်သ့ၣ်တဖၣ်အံၤန့ၣ် တမ့ၢ်တၢ်ဂဲၤလိာ်ကွဲဘၣ်. အဃိသတးန့ၣ် အဘၣ်လဲၤဝဲ step by step. What about we gather unity together just to get our own self-determination? မ့ၢ်ဧါ. အဃိသတးန့ၣ် အဘၣ်မတၤဒ်အဃိသးလၢ ပဒံး ပှၤကညီတနီၤနီၤန့ၣ်မး အဝဲတနၢ်ပၢၢ်ဝဲဒၣ်ဘၣ်. အဝဲနၢ်ပၢၢ်ဒၣ် opposite. အတဲဒၣ်အံၤ န declare လီၤနသးလံန့ၣ် နကဲသိးဒီးလၢနဟးဃုအါထီၣ်န ပြဿနာ လၢ မင်းအောင်လှိုင် လီၤ. န declare လီၤနသးလၢနကီၢ်န့ၣ် ခွဲထွက်သးလံန့ၣ် ဒ်သိးဒီးလၢနစ့ၢ်ကီး မင်းအောင်လှိုင် လီၤ. It's not. ယကတဲသု, နခွဲထွက်သးယဲအံၤန့ၣ် နီၢ်နီၢ်န့ၣ် တၢ်ဒုးတၢ်ယၤအိၣ်လၢ မင်းအောင်လှိုင် ဟဲခးနၤတန့ၢ်လၢၤဘၣ်. အဘၣ်လဲၣ်, မင်းအောင်လှိုင် ဟဲခးနၤတန့ၢ်လၢၤဘၣ်. ခီဖျိလၢ မင်းအောင်လှိုင် မ့ၢ်ဟဲခးနၤလံဘျီ, ပတဲဒီး BGF, DKBA, KNU, KTLA, KNDO ပှၤဖီၣ်စုကဝဲၤကိးဖုဒဲး, လဲၤဝဲကျဲတဘိအံၤခဲခဲအံၤ, တူၢ်လိာ်ကိးဂၤဒဲးလၢအဝဲဒၣ် self determination တခါအံၤန့ၣ်, ခွဲထွက်သးလၢကီၢ်ပယီၤမြေပုံအပူၤ ကိးဂၤဒဲးခဲခဲအံၤန့ၣ်, ပယီၤတဂၤအိၣ် ပယီၤတဂၤလၢဟဲကွံာ်လီၤ တၢ်လၢပတၢ်လီၢ်တၢ်ကျဲတန့ၢ်ဘၣ်. အဘၣ်လဲၣ်, ပတကဲအဝဲသ့ၣ် ပြည်တွင်း ပြည်သူ လၢၤဘၣ်. ပကဲပ outside ပခွဲထွက်သးလံ. အခီပညီဝဲဟဲမၤဟးဂီၤဝဲဒၣ် ပှၤထံကီၢ်လၢဃၣ်ဃၢၤတဘ့ၣ်အတၢ်ခွဲးတၢ်ယာ်လံ. သုသ့ၣ်ညါ, this is a big opportunity to save our people. လၢယီၤအဝဲသ့ၣ်ဆိကမိၣ်တၢ်ဆါကျါဒၣ် ဘၣ်ဒီးအဝဲထံၣ်ကဘီယူၤလၢအဝဲဆိကမိၣ်လၢကဘီယူၤကဘၣ်ဟဲကွံာ်ဒၣ်ကိးနံၤဒဲးလီၤ. ခီဖျိလၢသုဘၣ်သးကဲကုၢ် သုအဲၣ်ဒိးအိၣ်ဖဲလၢတၢ်လီၢ်ဝဲန့ၣ်ဒီး ဂဲၤလိာ်ကွဲတၢ်လီၢ်ဝဲန့ၣ်ဒီး မူဖဲန့ၣ်လီၤ. ပှၤကညီန့ၣ် အတၢ်အိၣ်မူန့ၣ် အဆီတလဲအသး, ပတဘၣ်မူလီၢ်လီၢ်ဘၣ်. ယအဲၣ်ဒိးတဲသုန့ၣ် တၢ်ဂ့ၢ်ဝဲန့ၣ်, ဘျီဒ်န့ၣ်အိၣ်ဒီးတဂၤန့ၣ်, ကဲသရၣ်မုၣ်ဖးဒိၣ်ဒီတဂၤ, အတဲဒၣ်အံၤ ခီဖျိလၢသု declare လီၤသုသးလၢ အဝဲဒၣ် independent ကဲအံၤန့ၣ်, ဒ်သိးဒီးလၢသုဟ့ၣ်ဝဲဒၣ်ပှၤကညီဖိလၢအကၠီၤကီၢ်ပယီၤတၢ်ဂီၤခိၣ်သ့ၣ်တဖၣ်န့ၣ် တၢ်ကီတၢ်ခဲလီၤ. တၢ်တဲဝဲန့ၣ် ကုၢ်တၢ်တဲ ပှၤအိၣ်လၢ Thai citizen, American citizen, ပှၤအိၣ်ပှၤကညီတဂၤ citizen အိၣ်ခံဘ့ၣ်ဒီဒူၣ်. Vietnam တရူးနာ်က့န့ၣ် အ citizen အိၣ်လၢ Australia လၢတရူးဒီဒူၣ်. ခီဖျိလၢပှၤ ခွဲးထွဲးထီၣ်သးလၢကီၢ်ပယီၤအကီၢ်န့ၣ်, ပှၤကလဲၤဟဲမၤကီမၤခဲနၤ ဟးတဲပျံၤကဲသိးဒီးလၢပှၤလူၤပိာ်ထွဲတဂ့ၤ ပှၤကပျံၤတၢ်န့ၣ် အဝဲသ့ၣ်ဟးကွဲးပျံၤတၢ်န့ၣ်ဧါ. It's not like that. Open your mind. အိးထီၣ်သုမဲာ်သၣ်ချံ. အအံၤ PD ပှၤကညီလၢ ဆီၣ်ထွဲဒၣ် PDF အါဒံအါဂၤသ့ၣ်တဖၣ်န့ၣ်န့ၣ်, they want ပြည်ထောင်စု, they want ကီၢ်ဆၢ